And you can. We know what it takes. Hello, hello. Thank you, thank you. လဲၤတၢ်မၤဟါက့ၤဘျီ မံတပျၢ်ဒ်ကအိၣ်မုာ်ထီၣ်တထံၣ်ဘၣ်. တၢ်လၢနအိၣ်ကီၢ်အမဲရကၤကီၢ်တဘ့ၣ်အံၤ နတၢ်ဆၢကတီၢ်မ့ၢ်အိၣ်တနၣ်ရံၣ်အီၤဒီး နဘၣ်သးမံအနာ်က့ နဘၣ်မံန့ၢ်ဆူၣ်န့ၣ်လီၤ. တနံၤညါအံၤ ပကတဲဘၣ်ဃးဒီးထံဖိကီၢ်ဖိအတၢ်တူၢ်ဘၣ်ခီၣ်ဘၣ်ဒီး ပကလဲၤ ပကတဲအါထီၣ်ဘၣ်ဃးဒီးလၢ federal န့ၣ် တၢ်ခွဲးတၢ်ယာ်မ့ၢ်မနုၤလဲၣ်မ့ၢ်နီၤ, ဒီး ရှုံးရှုံးမှု မ့ၢ်တၢ်မနုၤလဲၣ်, တၢ်လၢပဟ့ၣ်အရှုံး, တၢ်လၢပကရှုံးန့ၣ်မ့ၢ်တၢ်မနုၤလဲၣ်မ့ၢ်နီၤ. Okay. ခဲခဲအံၤဒိးန့ၢ်ဘၣ်ဝဲဒၣ်လံာ်ပရၢတဘ့ၣ်မ့ၢ်နီၤ, လံာ်ပရၢတဘ့ၣ်န့ၣ် ကဖးပၠးထီၣ်သု ဘျီန့ၣ်ကပဲာ်ထံနီၤဖးကဒါ, ဒီးကဲသိးဒီးလၢခိၣ်နၢ်လၢတၢ်ဖီခိၣ်သ့ၣ်တဖၣ်မ့ၢ်တသ့ၣ်ညါဒံးဘၣ်, ဒီးမ့မ့ၢ်ဘၣ်ဖုးအဝဲသ့ၣ်တၢ်ရဲၣ်တၢ်ကျဲၤခီဒုန့ၣ် တဘၣ်နီတမံၤဘၣ်မ့ၢ်နီၤ, မ့ၢ်တသ့ၣ်ညါဘၣ်ဖုးဘၣ်ခီဒုန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲဒၣ်အဲၣ်ဒိးဒုးသ့ၣ်ညါဝဲဒၣ် ခိၣ်နၢ်သ့ၣ်တဖၣ်လၢအဝဲသ့ၣ်တၢ်တူၢ်ဘၣ်ခီၣ်ဘၣ်, ဒီးအဝဲသ့ၣ်အတၢ်ပာ်သူၣ်ပာ်သး ဒီးအဝဲအဲၣ်ဒိးလၢခိၣ်နၢ်သ့ၣ်တဖၣ်န့ၣ် မ့ၢ်မၤစၢၤအဝဲသ့ၣ်ကသ့လၢကျဲမနုၤတဘိလဲၣ်မ့ၢ်နီၤ. လံာ်တခါဟီဒုန့ၣ် ပှၤကွဲးန့ၢ်ယၤန့ၣ် အစုလီၢ်ဒုမၤသး, အဝဲကွဲးလံာ်န့ၣ် အဝဲအစုလီၢ်ဒု တဖျၢၣ်အါဘၣ်အဃိန့ၣ် ဘၣ်သ့ၣ်သ့ၣ်န့ၣ် အကလီၤတဲာ်အိၣ်ဒီး ယမ့ၢ်ဖးသီၣ်ယဲနာ်က့န့ၣ် အဝဲဒၣ် ကတဲရှဲထီၣ်ကဒါသုမ့ၢ်နီၤ. ပာ်ဖျါတၢ်မုၢ်နံၤ တဲဝဲဒၣ် February 1 သီ 2026 အနံၤ, ဖဲ December မ့ၢ်နီၤ အသီ 10 2025 အနံၤ လၢတၢ်ဒုးသ့ၣ်ညါ မဲာ်ပီၣ်ခံ ဒူသဝီသးပှၢ်, လၢတၢ်တဒုးသ့ၣ်ညါ မဲာ်ပီၣ်ခံ ဒူသဝီသးပှၢ်, ဒီးထံဖိကီၢ်ဖိဘၣ် တၢ်ထီၣ်မၤထူလၢမဲာ်ပီၣ်ခံ ညါဘီထၣ် မၤထီၣ်ဝဲကါကျဲမုၢ်လၢထံသဘျုၣ်ကၠိ, ဒီးတကဲဘျုးဝဲလၢထံဖိကီၢ်ဖိ, တဘၣ်ဘျုးဝဲထံဖိကီၢ်ဖိဘၣ်. ပှၤလၢအဃုကျဲ ဒီးပှၤမၤတၢ်တဖၣ် မ့ၢ်ဝဲ ဖါဘုသိၣ်, သုးက့ယဲၢ်ပ့ၢ်ဆှါ, ပိၤစိသ့, ဒီးလါခုၣ်ပၢ်သ့ၣ်တဖၣ်န့ၣ်လီၤ. ဖါဘုသိၣ်တဲဝဲလၢ ပှၤသးပှၢ်လၢ ပှၤသးပှၢ်မၢလီၤဟဲလီၤဒီး တထံၣ် ပှၤသးပှၢ်မၢလီၤဟဲလီၤဒီး တထံၣ်လိာ်အိၣ်သကိးဒီးထံဖိကီၢ်ဖိ ဒီးဒူသဝီဖိ သးပှၢ်ဘၣ်, မၤဝဲဖဲအသးန့ၣ်လီၤ. အမၤတၢ်အဝဲအံၤ ဘၣ်ဒိဝဲမဲာ်ပီၣ်ခံဃ့ၢ်တၢ်ဒုးအိၣ်ကဒုအလီၢ်န့ၣ်လီၤ. ဃုာ်ဒီးထံမူထံကွၢ်ခံ, ဒီးဆၣ်ဖိကီၢ်ဖိဒ့ၣ်ဖိညၣ်ဖိ, ဒီးသ့ၣ်ပှၢ်ဝၣ်ပှၢ် သ့ၣ်တန့ၢ်လီၤလၢအပူၤကွံာ်, သ့ၣ်တန့ၢ်လၢအပူၤကွံာ်, 55 တမး 66 ဟူးဂဲၤပှၤမဲာ်ပီၣ်ခံဃ့ၢ်အိၣ်ကဒုဝဲဖဲန့ၣ်လီၤ. တၢ်ဟူးတၢ်ဂဲၤမ့ၢ်အိၣ်ထီၣ်ကဒီး အခီပညီန့ၣ် တၢ်ဒုးတၢ်ယၤမ့ၢ်နီၤ, ဘၣ်ဒုး ပှၤမဲာ်ပီၣ်ခံဃ့ၢ်အိၣ်အလီၢ်တအိၣ်လၢၤဘၣ်. မ့ၢ်က့ၤကွၢ်လၢအမၤထီၣ်ကျဲတဘိအံၤ တဘၣ်ဘျုးဝဲမဲာ်ပီၣ်ခံဘၣ်, ကဘၣ်ဘျုးဝဲလၢမ့ၢ်အီၤလဲၣ်တခီတၢၤန့ၣ်လီၤ. မ့ၢ်အီၤလဲၣ်မ့ၢ်ဟူးမ့ၢ်ဂဲၤ, ဒီးမ့ၢ်ဆီလီၤအပှၤဖဲထံသဘျုၣ်ကၠိန့ၣ် ပှၤမဲာ်ပီၣ်ခံဃ့ၢ်ကဒုအလီၢ်တအိၣ်လၢၤဘၣ်. တကးဒံးဘၣ်, မဲာ်ဝ့တြီၤဒီတတြီၤ, ဘုသိၣ်ကျိဒီဘိ, မဲာ်တိၤတြီၤဒီတတြီၤ, ကဘၣ်နာ်ခဲလၢာ်န့ၣ်လီၤ. ပှၤလၢအဟူးဂဲၤသ့ၣ်တဖၣ်အံၤ မ့တမ့ၢ်ပှၤသးပှၢ်မၢလီၤဘၣ်တခီ, ပှၤသးပှၢ်ကလီၤဃုသ့ၣ်ညါဒီးကဟံးန့ၢ်အဂ့ၢ်ဝီန့ၣ်တက့ၢ်. အလိၣ်ဒိၣ်ကတၢၢ် လၢပှၤဃုကျဲသ့ၣ်တဖၣ်န့ၣ်လီၤ. ပှၤလၢအပာ်ဖျါ တၢ်မဲာ်ဝ့ သဝီဖိတဂၤ န့ၣ်လီၤ. မ့ၢ်လၢပ မ့ၢ်လၢယထံၣ်တကြၢးဘၣ်အဃိ ယပာ်ဖျါန့ၣ်လီၤ. မ့မ့ၢ်လၢသဝီသးပှၢ်ဒုး ဟူးဂဲၤဝဲတဘူၣ်ဘၣ် တဲဝဲဒၣ်. အခီပညီန့ၣ် တဲဝဲဒၣ် ပှၤကညီသၢဂၤ, ပှၤသၢဂၤန့ၣ် အမံၤဝဲဒၣ်လၢ အဝဲ ဖါဘုသိၣ်, သုးက့ယဲၢ်ပ့ၢ်ဆှါ, ပိၤစိသ့, ဒီးလါခုၣ်ပၢ်န့ၣ်မ့ၢ်နီၤ, ပှၤသၢဂၤန့ၣ် လဲၤတ့လဲၤခူၣ်ဝဲဒၣ် ထူလဲၤခူၣ်ဝဲဒၣ် လွဲဝံၤလီၤန့ၣ် တ့ထီၣ်ဝဲဒၣ်လၢကါကျဲဖဲန့ၣ်, အဃိသတးန့ၣ် ထံဖိကီၢ်ဖိတဲဝဲဒၣ်လၢ အဝဲသ့ၣ်လဲၤတ့အီၣ်လၢကါကျဲအဃိန့ၣ် အတမ့ၢ်လၢကါကျဲန့ၣ် အကဲဘျုးကဲဖှိၣ်လၢသဝီဖိအဂီၢ်နီတမံၤမံၤဘၣ်. အတၢ်န့ၣ် အကဲဘျုးကဲဖှိၣ်ဒၣ်လၢ မင်းအောင်လှိုင် တကပၤဃီ, ဒ်သိး မင်းအောင်လှိုင် အပှၤသ့ၣ်တဖၣ်န့ၣ် ဟဲထီၣ်က့ၤလီၤ အမ့ၢ်ဆီလီၤဘၣ်ဖုးအသးလၢတၢ်လီၢ်လၢကိးလၢ ထံသဘျုၣ်ကၠိန့ၣ်မ့ၢ်နီၤ, မ့ၢ်ဆီလီၤဖုးအသးဖဲန့ၣ်ခီဒုန့ၣ် ပှၤကညီလၢအိၣ်လၢသဝီဖဲန့ၣ်သ့ၣ်တဖၣ်န့ၣ်န့ၣ် အကစံၣ်အိၣ်ကဒုက့ၤအလီၢ်အကျဲနာ်က့အတအိၣ်လၢၤဘၣ်မ့ၢ်နီၤ, သဝီဖိန့ၣ် concern ဝဲကဲန့ၣ်, အဃိသတးန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် အဝဲဒၣ်ပှၤကညီလၢဟဲလီၤမၤတၢ်သၢဂၤန့ၣ် တဲဝဲဒၣ်လၢ ပှၤသးပှၢ်လၢတၢ်ဖီခိၣ်န့ၣ်မၢလီၤ, ပှၤသးပှၢ်လၢတၢ်ဖီခိၣ်မၢလီၤအဃိန့ၣ် ခဲခဲန့ၣ် အဝဲသ့ၣ်လဲၤလီၤမၤတၢ်ဃီန့ၣ် တတဲသကိးတၢ်လၢထံဖိကီၢ်ဖိကမျၢၢ်ဘၣ်, တဲသကိးတၢ်စ့ၢ်ကီးလၢသဝီသးပှၢ်သ့ၣ်တဖၣ်ဘၣ်, မၤဝဲဒၣ်လၢအကစၢ်ကျိာ်, ဒုးအိၣ်ထီၣ်ဒၣ်လၢအကစၢ်ကျိာ်အဃိသတးန့ၣ် ပှၤအဲၣ်ဒိးလၢခိၣ်နၢ်လၢတၢ်ဖီခိၣ်သ့ၣ်တဖၣ်န့ၣ် မ့ၢ်တမၢလီၤဘၣ်ဖုးဝဲဒၣ်ဘၣ်ခီဒုန့ၣ် တၢ်ဂ့ၢ်ဝဲအံၤန့ၣ် ကြၢးလၢအဝဲသ့ၣ်သ့ၣ်ညါအဃိန့ၣ် ကသဝီဖိပာ်ဖျါထီၣ်ဝဲဒၣ်, မ့မ့ၢ်ဘၣ်ဖုးလၢအဝဲသ့ၣ်မၢလီၤဝဲဒၣ်ခီဒုဒီးန့ၣ် အဝဲသ့ၣ်ပကတဲကဲလဲၣ် မ့ၢ်တၢ်လၢကဘၣ်ဒိဘၣ်ထံးကမျၢၢ် တမ့ၢ်လၢကဲဘျုးကဲဖှိၣ်လၢထံကီၢ်အဂီၢ်နီတမံၤမံၤဘၣ်, ကစၢ်မၤအီၣ်စံးဘှါယ့ဟးမၤအီၣ်ဆၣ်ကဲန့ၣ်လီၤခီဒုဒီး ဝဲန့ၣ်န့ၣ် ကဲဝဲဒၣ်ခိၣ်နၢ်လၢတၢ်ဒိသူၣ်ဒိသးဒီးကမျၢၢ်တအိၣ်ဘၣ်မ့ၢ်နီၤ. ဒ်သိးဒီးပသ့ၣ်ညါအသိးလီၤ. တၢ်လၢသုးက့ယဲၢ်န့ၣ် တၢ်ဒုးတၢ်ယၤအိၣ်ဝဲဒၣ်ထီဘိလီၤ. လၢတၢ်ဒုးတၢ်ယၤအိၣ်ဝဲဒၣ်ထီဘိအဖီခိၣ်န့ၣ် လၢတၢ်ဒုးတၢ်ယၤအိၣ်ဝဲဒၣ်ထီဘိအဖီခိၣ်န့ၣ် အဝဲဒၣ်ပကတဲကဲလဲၣ် အဝဲဒၣ်တၢ်ဒုးတၢ်ယၤအိၣ်ဝဲဒၣ်ထီဘိအဖီခိၣ်န့ၣ် ကမျၢၢ်နာ်က့န့ၣ် အဝဲဒၣ်ဘၣ်ပျံၤဘၣ်ဖုးတၢ်လၢအတၢ်ဘံၣ်တၢ်ဘၢအိၣ်က့ၤ ဒီးတၢ်ဖံးအီၣ်မၤအီၣ်အလီၢ်တၢ်လုၢ်လီၤအီၣ်သးသမူက့ၤ. အဃိန့ၣ် တၢ်ဝဲအံၤမ့မ့ၢ်လၢခိၣ်နၢ်လၢတၢ်ဖီခိၣ်မၢလီၤဟဲမၤအီၣ်ထူအီၣ်လွဲဟဲမၤ အၢမၤသီကမျၢၢ်ဟဲမၤ တံာ်တာ်ကမျၢၢ်တၢ်ဖံးအီၣ်မၤအီၣ် ဟဲမၤန့ၢ်ဒုၣ်ဒါတၢ်ဖံးတၢ်မၤကဲန့ၣ်ခီဒုဒီး ပကတဲလၢ ခိၣ်နၢ်လၢအမၤလၢအထံကီၢ်ဒီးအပှၤကလုာ်အဂီၢ်ဒု ပတဲတသ့ဘၣ်မ့ၢ်နီၤ. ပကတဲလၢခိၣ်နၢ်လၢအမၤအၢမၤနးထံဖိကီၢ်ဖိဒု ဝဲန့ၣ်ပတဲသ့ဝဲစ့ၢ်ကီးန့ၣ်လီၤ. အဃိန့ၣ် လံာ်တဘ့ၣ်အံၤန့ၣ် ဘၣ်တၢ်ဟဲတီၣ်ထီၣ်အီၤလၢသုးက့ယဲၢ်တကပၤ ခူၣ်ထူခူၣ်လွဲဘၣ်ဒိဘၣ်ထံးကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲ ဒီးမၤတၢ်လၢကစၢ်လီၢ် မၤတၢ်လၢကစၢ်ဘၣ်သး တတဲသကိးတၢ်လၢကမျၢၢ်ထံဖိကီၢ်ဖိဘၣ် တတဲသကိးတၢ်လၢ ကသဝီ ဒူသဝီသးပှၢ်သ့ၣ်တဖၣ်ဘၣ် မၤလၢကစၢ်တၢ်ဘၣ်သး မၤလၢကစၢ်ဝဲဒၣ်လီၤ အစံးတၢ်ကလီၤ ဒီးဘၣ်ဒိဘၣ်ထံးကမျၢၢ်တၢ်ဖံးအီၣ်မၤအီၣ်အလီၢ်လၢအမ့ၢ်ဝဲဒၣ်အစ့မ့ၢ်ဂ့ၤ ဟီၣ်ခိၣ်လီၢ်မ့ၢ်ဂ့ၤနာ်က့န့ၣ် အဝဲသ့ၣ်တခဲဘၣ်မ့ၢ်နီၤ အဝဲသ့ၣ်မၤဝဲဒၣ်တၢ်လၢအဝဲသ့ၣ်ကစၢ်လဲၤမၤဝဲဒၣ်လီၤ. အဃိသတးန့ၣ် ပမ့ၢ်ဘၣ်တဲန့ၣ် မုၢ်မဆါတနံၤညါအံၤန့ၣ် ပတဲလၢပဒုးလီၤပှီၢ်ဝဲဒၣ်ပယီၤသုးမီၤစိရိၤ ဘၣ်ဆၣ်သနာ်က့ ပကစၢ်ကဲမီၤစိရိၤ ပတသ့ၣ်ညါလီၤပကစၢ်သးဘၣ်အဃိသတးန့ၣ် ပကတဲလၢပဒုးလီၤပှီၢ်သုးမီၤစိရိၤ ပကမၤပူၤဖျဲးထီၣ်က့ၤပပှၤကလုာ်ဒု အဝဲန့ၣ်န့ၣ် အခီၣ်ခါ အခီၣ်ခါတတုၤထီၣ်လၢတၢ်သဘျ့နီတခါခါဘၣ်, ဒီးအခီၣ်ခါန့ၣ် အဝဲယံာ်ထီၣ်လၢတၢ်သဘျ့ အယံာ်ထီၣ်အပှၤကလုာ် ကပူၤဖျဲးအဂီၢ်ဒု အဝဲဒၣ် ပကတဲလဲၣ် ပမုၢ်လၢ်တသ့ဘၣ်မ့ၢ်နီၤ. အဃိသတးန့ၣ် အအံၤဘၣ်ဃးဒီးတၢ်ခူၣ်ထူခူၣ်လွဲ တၢ်မၤအၢမၤသီကမျၢၢ် တၢ်မၤတံာ်တာ်ကမျၢၢ် တၢ်ဖံးအီၣ်မၤအီၣ်တခါ တမ့ၢ်ထဲလၢသုးက့ယဲၢ်တဘ့ၣ်ဘၣ်, သုးက့ဃုနာ်က့ဒ်န့ၣ်လီၤ. သုးက့ဃုန့ၣ် ခဲခဲအံၤန့ၣ် အဝဲဒၣ် KNU ခိၣ်နၢ်သ့ၣ်တဖၣ်န့ၣ်န့ၣ် မၤသကိးဝဲဒၣ်တၢ်လၢတရူး, မၤသကိးတၢ်လၢတရူးန့ၣ် မၤဆါဝဲဒၣ်တၢ်မနုၤလဲၣ်န့ၣ် မၤဝဲဒၣ်တၢ်ခူၣ်လၢၢ်ခူၣ်လ့, တၢ်ခူၣ်လၢၢ်ခူၣ်လ့န့ၣ်မ့ၢ်နီၤ အကဲဒၣ်ပှၤသဝီဖိတၢ်အိၣ်, ပှၤသဝီဖိအမိၢ်ပၢ်ဖံဖုပာ်တ့ၢ်န့ၢ်အီၤအိၣ်, ဒီးပှၤသဝီဖိကစၢ်ခူၣ်ကစၢ်မၤအီၣ်ကစၢ်ဆါအီၣ်လုၢ်လီၤအီၣ်သးသမူနာ်က့န့ၣ် အဝဲဒၣ်မၤအီၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢအဝဲသ့ၣ်မၤသကိးတၢ်လၢတရူးအဃိသတးန့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် သ့ဝဲခဲလၢာ် ဆါလီၤန့ၢ်တရူးခဲလၢာ် ဒိးခူၣ်တရူးခဲလၢာ်ခဲဆ့ အဃိသတးန့ၣ် ဘၣ်မနုၤအဃိသတးလၢကညီဒီတကလုာ်စၢဖှိၣ်ကရၢဘၣ်ဆၢတဲာ်လၢကဘၣ်လဲၤလၢကီၢ်စၢဖှိၣ်လဲၣ်န့ၣ် အဝဲသ့ၣ်န့ၣ် အဝဲဟးဆါလီၤဝဲတၢ်လီၢ်တၢ်ကျဲလၢာ်လံ. လၢအဝဲသ့ၣ်ဆါလီၤတၢ်လီၢ်တၢ်ကျဲလၢာ်လံအဖီခိၣ်န့ၣ် အဝဲသ့ၣ်ကဘၣ် ဘှါရှဲက့ၤ ကးဘၢက့ၤ ဘှီက့ၤဝဲဒၣ်တၢ်လၢအမၤတလၢဘၣ်ဝဲသ့ၣ်တဖၣ်န့ၣ်န့ၣ် ကျဲအိၣ်ဝဲတၢ်တဘိအံၤလီၤ. အဃိသတးန့ၣ် အကဆါလီၤဝဲဒၣ်န့ၣ်သုဒီတကလုာ်န့ၣ်လီၤ. အဃိန့ၣ် အဝဲဒၣ်ယအဲၣ်ဒိးတဲလၢ သုးက့ခံဒၣ်လဲာ် ပှၤကစၢ်စ့ၢ် ပှၤကစၢ်စ့ၢ်နီၤ ပှၤကစၢ်ဟၢ ပှၤမၤအီၣ်ဘုသ့ၣ်န့ၣ်မ့ၢ်နီၤ ပှၤသူအီၣ်ဘု ပှၤကစၢ်စ့ၢ် ပှၤကစၢ်ကျိာ်နာ်က့န့ၣ် ပှၤမၤအီၣ်တအဲၣ်ဝဲဒၣ်ဘၣ်, ပှၤငါလီၤဒိးမၤဝဲညီဒီးတအဲၣ်ဝဲဒၣ်ဘၣ်, ပံးဝဲဒၣ်ပှၤတၢ်ဖံးအီၣ်မၤအီၣ်ခဲလၢာ်, ဒီးအဝဲသ့ၣ်နာ်က့ တမၤအီၣ်ဝဲဒၣ်စ့ၢ်ကီးဘၣ်. ဘျီဒ်န့ၣ် ပှၤညီတနီၤနီၤန့ၣ် အစ့မ့ၢ်လဲၢ်တလၢ ဘျီဒ်န့ၣ် အကစၢ်မၤဝဲမ့ၢ်တကဲအသးမ့ၢ်ပှၢ်န့ၣ် အငါလီၤဝဲဒၣ်မ့ၢ်နီၤ ပတဲဒိ တနံၣ်န့ၣ်ဘုသးန့ၣ် နမ့ၢ်မၤအံၤစ့တဘ့ၣ်အံၤန့ၣ် နဘုသးန့ၣ် ဘုန့ၣ် နဘၣ်ဟ့ၣ်ယၤအနးထဲန့ၣ်ထဲန့ၣ် ပှၤမၤလဲအီၣ်တၢ်ယဲန့ၣ်မ့ၢ်နီၤ ပှၤကညီလၢဟီၣ်ခိၣ်လီၢ်တအိၣ်ဘၣ်လၢလဲၤမၤလဲအီၣ်တၢ်ယဲန့ၣ် အဝဲဒၣ် ကၠီၤပဒိၣ် ပဒိၣ်အဲၣ်ဝါ ကၠီၤအဲၣ်ဝါလၢဝၤတတူၢ်လိာ်ဘၣ်. တဘျီဒ်န့ၣ်တကးဒံးဘၣ်န့ၣ် ပှၤကစၢ်ဟီၣ်ခိၣ်လီၢ်လၢပှၤကစၢ်မးန့ၣ် ပှၤမၤအီၣ်တန့ၢ်ဘၣ်. အဃိန့ၣ် ပမ့ၢ်ဘၣ်က့ၤကွၢ်က့ၤတၢ်ခဲလၢာ်ခဲဆ့လၢကဲထီၣ်သးလၢမုၢ်မဆါတနံၤညါအံၤန့ၣ် အမ့ၢ်ပှၤသုးဖိလၢတၢ်မဲာ်ညါဒုးခးတပှၤ, အဘၣ်လဲၣ်န့ၣ် အဘၣ်ခး, အမ့ၢ်တခးဘၣ်ခီဒုန့ၣ် ပှၤမၤအီၣ်ဝဲဒၣ် NGO က့သ့ၣ်တဖၣ်န့ၣ် အကလီၤဒိ, ဒီးပှၤမၤအီၣ်ဝဲဒၣ်တၢ်ပၢၢ်ဆၢလၢမဲၢ်စီးပူၤသ့ၣ်တဖၣ်န့ၣ် တ့ထီၣ်ဟံၣ်တဝံၤဘၣ်. အဃိသတးန့ၣ် အဝဲသ့ၣ်ဒုးကဘၣ်ဟ့ၣ်လီၤဝဲဒၣ်အသးသမူ ကိးနံၤဒဲးလၢဖၣ်ပူၣ်တၢ်ဒုး ကတၢၢ်တ့တၢ်ဒုး ကိးနံၤဒဲးလီၤ. နသုထံၣ်ဧါ, သုးက့ယဲၢ်ဟီၣ်ကဝီၤပူၤလၢတလါအတီၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ် 126 ဝီန့ၣ်ဘၣ်ယၤ, အဝဲဒၣ် ကွဲးလီၤဝဲဒၣ်ဖဲလဲၣ်ဖဲမဟါကတနံၤန့ၣ်, တၢ်ဒုးဒုးကဲထီၣ်ဝဲ တၢ်ဒုးတလါအတီၢ်ပူၤသုးက့တဘ့ၣ်ဒီးကဲထီၣ် 126 ဝီန့ၣ်, မ့မ့ၢ်တၢ်ဒုးလၢမိၢ်မိၢ်နီၢ်နီၢ်မျိုးယဆိကမိၣ်န့ၣ်, အဝဲဒၣ်သုးက့တဘ့ၣ်န့ၣ်ဒုး အလိၣ်မၠီၣ်ဝဲဒၣ်လၢတလါအတီၢ်ပူၤလီၤသုနီၤ. ယကတဲသု, ဘၣ်မနုၤအဃိသတးလၢအဝဲသ့ၣ်ကွဲးလီၤဝဲဒၣ် 126 ဘျီ လၢတနံၣ်အတီၢ်ပူၤန့ၣ် တၢ်ဒုးကဲထီၣ်အဝီ 500 အဝီ 600 န့ၣ် ကဲထီၣ်တဲသုတၢ်ဒုးတဝီတဝီကဲထီၣ်န့ၣ် ကဲထီၣ်အပိၢ်စၢ်ကဲလဲၣ်န့ၣ် သုဘၣ်သးသ့ၣ်ညါက့ၤဧါ, စကဲမူကတဲပၠးဘၣ်သု တၢ်လၢစကဲမူန့ၣ် အသ့ၣ်ညါတၢ်အဃိသတးန့ၣ် အဘၣ်လဲၣ်န့ၣ် မဲာ်သၣ်ချံန့ၣ် အိၣ်လၢအဝဲဒၣ် မ့ၢ်အီၤလဲၣ် ကျိအဝဲဒၣ် အမဲာ်ညါန့ၣ် မၤဝဲဒၣ်ကဲလဲၣ်သုသ့ၣ်ညါ, ကဲသိးလၢသုးက့ယဲၢ်န့ၣ် အဝဲဒၣ်ဒုးယၤခိၣ်သုးက့ယဲၢ်န့ၣ် မၢဝဲဒၣ်ပှၤသုးဖိ ပၢၤကီၢ်အဂၢၤကီၢ်သ့ၣ်တဖၣ်န့ၣ် လဲၤထီၣ်စခါ, လဲၤထီၣ်စခါဒီး ကျိတအိၣ်, ကျိချံတအိၣ်, ပှၤကညီတယၢ, ဘျီဒုဒီး မၢတပှၢ်မၢတပှၢ်န့ၣ် ဖဲမဟါက ဖဲမဟါကတနံၣ်န့ၣ် ဆၣ်ခံဖီလီၤဝဲတဂၤဒံဧါ, ခီဖျိလၢတၢ်တလၢတလီၢ်ဘၣ်, ဒီးမၢတပှၢ်ဝဲလဲၤထီၣ်န့ၣ် တၢ်ဒုးယဲယဲန့ၣ် နလဲၤဒွးဝဲတဘျီဂီၢ် ပှၤသံဝဲသၢဂၤလွံၢ်ဂၤ ဘၣ်ဒိစုတိာ်မဲာ်ဘျီၣ်ခီၣ်ကၢ်ဝဲအဂၤ 10 ဘျဲၣ်, ခိၣ်နၢ်လၢအလုၢ်ဒိၣ်ပှ့ၤဒိၣ်ဒုးတၢ်သ့ဖျဲးတဂၤန့ၣ် သံဝဲတိၢ်, ပာ်ဝဲဒၣ်ဖဲန့ၣ်န့ၣ် မၤထူရၤ, မၤထူရၤဝံၤန့ၣ် ဒွးဝဲဒၣ်လၢတၢ်ဒုးကဲထီၣ်တဘျီ ဘၣ်မနုၤအဃိသတးလၢဒွးန့ၣ်န့ၣ်, အဝဲသ့ၣ်မ့ၢ်ဖျါလၢ ပဝဲဒၣ်ကီၢ်သူလ့ၤအပူၤန့ၣ် တလါညါန့ၣ် ပဒုးတၢ်န့ၣ် ပဒုးတၢ်ဒုးကဲထီၣ်ဒၣ် 126 ဝီ, တလါဟၢခံလါအတီၢ်ပူၤန့ၣ် တၢ်ဒုးကဲထီၣ်ဒၣ်အဝီသၢ အဝဲဒၣ် အဝီ 30 အဝီ 300, မ့မ့ၢ်ကဲန့ၣ်ခီန့ၣ် အဖျါဝဲဒၣ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်အမဲာ်ညါလၢ အံၤ တၢ်ဒုးကဲထီၣ်ညါတဘၢဘၢညါ, ကဲသိးပှၤကသူၣ်ပိၢ်သးဝးမ့ၢ်နီၤ, ယကတဲသုကမျၢၢ်ထံဖိကီၢ်ဖိ, သုလဲၤဝဲလၢသုးက့တၢန့ၣ် လ့က့ၢ်စခါတဖျၢၣ်န့ၣ် လဲၤစၢၤလၢကၠိတဖျၢၣ် ဟးက့ၤစံၣ်, ဝဲဒွးဒၣ်တၢ်ဒုးကဲထီၣ်တဘျီ, မ့ၢ်ဘျီဒီးလၢအိၣ်တသီခံသီဒီး လဲၤစၢၤလီၤလၢကၠိတဖျၢၣ် ဟးက့ၤစံၣ်, တၢ်ဒုးကဲထီၣ်ခံဘျီလံ, တၢ်တနွံနံၤအတီၢ်ပူၤန့ၣ် မ့ၢ်ဘျီဒီး မ့ၢ်မူဒီးပှၤသုးက့တၢတၢ်အိၣ်မူ, အဝဲဒၣ်အီၣ်သ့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  ဆ့ၣ်နီၤဆ့ၣ်နီၤအီၣ်သ့ဘျီဒုန့ၣ် သွံၣ်ဖှံထီၣ်နၤ, လဲၤခးကတၢၢ်ဝဲပှၤစခါတဝီ, အဝဲဒၣ်လဲၤခးကတၢၢ်ဝဲစခါတဝီဘျီဒုန့ၣ် တၢ်ဒုးကဲထီၣ်သၢဝီထီၣ်လံ တၢ်တနွံနံၤအတီၢ်ပူၤန့ၣ်, ဝံၤဘျီန့ၣ် လဲၤခးကတၢၢ်ဝဲညီဝံၤဘျီန့ၣ် တမ့ၢ်လၢကခးတၢ်, လဲၤမၤကတၢၢ်ထီၣ်ပယီၤလီၤ လဲၤနၤခးယၤခးဘၣ်နီၤ, လဲၤမၤကတၢၢ်ထီၣ်ပယီၤလီၤန့ၣ် အစံၣ်အီၤ ဘျီဒုန့ၣ် ပယီၤမၤယဲလီၤ, ပယီၤကွံာ်လီၤဝဲဒၣ်ဟၢဘိလၢကျိဖးဒိၣ်လၢသဝီပူၤန့ၣ်, အဝဲဒၣ်ပှၤကွံာ်လီၤဝဲဒၣ်ဟၢ ဒြိလၢသဝီပူၤန့ၣ် မတၤတဂၤလၢ အဝဲဒၣ်ဘၣ်ဒိဘၣ်ထံးအသံလီၤ ကမျၢၢ်, ဖဲဖဲန့ၣ် သၢဝီလံနီၤ တၢ်တနွံန့ၣ်န့ၣ် KNU န့ၢ်ဒီးဝဲဒၣ် credit လၢ ပှၤတၢ်ဒုးကဲထီၣ်လၢဟီၣ်ကဝီၤပူၤသၢဘျီ, သၢဘျီန့ၣ် အကဲဘျုးကဲဖှိၣ်လၢကမျၢၢ်အဂီၢ်မတၤဒ်လဲၣ်ဟီ, အသံလၢကမျၢၢ်န့ၣ် ဝံၤလီၤန့ၣ် လၢသုးက့ယဲၢ်ဖဲလၢအဝဲသ့ၣ်တဲလၢ တၢ်တလါအတီၢ်ပူၤ တၢ်ဒုးကဲထီၣ် 26 ဝီန့ၣ် တၢ်ဝဲန့ၣ်လီၤ. တၢ်ဒုးလၢတလါန့ၣ် အိၣ်တလါန့ၣ် တလါန့ၣ် အဝဲအိၣ်ဝဲဒၣ်အသီ 30, အသီ 30 န့ၣ် တၢ်ဒုးလဲၤကဲထီၣ်မး 126 ဝီ, တနံၤန့ၣ် ဒုးတၢ်ပှဲၤဝီလီၤ. ဟါ တၢ်မ့ၢ်သးမ့မ့ၢ်လၢကတၢၢ်တ့ၢ်ဖၣ်ပူၣ်တကပၤန့ၣ် ခဲခဲန့ၣ် လၢသုးက့ယဲၢ်ဖိသ့ၣ်တဖၣ်အဂီၢ် ပှၤသုးဖိသ့ၣ်တဖၣ် ခိၣ်ဖၢၣ်သူသ့ၣ်တဖၣ်အဂီၢ်န့ၣ် အဝဲဒၣ်ပကတဲယလဲၣ် အဝဲခီပညီန့ၣ် နဘၣ်တဲဒၣ်မးနမံသ့မး နမူဒါတလၢပှဲၤဒံးဘၣ်မး အဝဲ ပှၤသ့ၣ်တဖၣ်န့ၣ်န့ၣ် ခဲခဲန့ၣ် ကါကျဲအီၤဒီးတဖျိဘၣ်, ကသံၣ်သရၣ်တဒူၣ်န့ၣ်မး ယကတဲနၤ, ကသံၣ်သရၣ်တဒူၣ်န့ၣ်မး ယီၤဝဲဒၣ်ပှၤဆူးပှၤဆါန့ၣ် ဘၣ်ယီၤလၢကစၢ်လီၤနီၤ, ဟဲက့ၤယီၤတုၤလၢအဝဲဒၣ်ထံကျိနံၤဧါ, ဟဲက့ၤယီၤတုၤလၢကစၢ်တၢ်ဆါဟံၣ်ဧါ, ယီၤပၠးလၢပှၤဆါတခီခီ, အဝဲဒၣ်ယီၤပၠးလၢ ဝံပၠးလၢအကသံၣ်တခီခီ, ဝံၤဘျီန့ၣ် ကသံၣ်န့ၣ်တယၢဘၣ် ကသံၣ်န့ၣ်တအိၣ်ဘၣ်, ပှၤသုးဖိလိၣ်ဘၣ်တၢ်မၤပတုာ် ကလဲၤတၢ်သွံၣ်, ကဲသိးဒီးလၢပှၤကညီတဂၤ ဘၣ်ဒိအသွံၣ်လီၤဒီဒူၣ်ဒီထၢန့ၣ် တၢ်မၤပတုာ်တၢ်သွံၣ်အီၤဒီးတယၢဘၣ် ကသံၣ်ဖးဒိၣ်တအိၣ်ဘၣ်, တၢ်မၤသံတၢ်ဃၣ်တအိၣ်မတၤဒုတအိၣ်ဘၣ် ယတဲနၤ, တၢ်ဒုးတၢ်ယၤကဲန့ၣ်န့ၣ်မး အောင်မြင်မှုတအိၣ်ဘၣ်, အဘၣ်လဲၣ်, အဝဲဒၣ်တၢ်ရဲၣ်သဲကတီၤဂၤတၢ်တအိၣ်ဘၣ်. ကဲသိးဒီးလၢ ပှၤသ့ပှၤကူၣ်ဘၣ်ကူၣ်သ့သၢဂၤလွံၢ်ဂၤဟဲထီၣ်လၢ social media အပူၤလၢအမ့ၢ်ဝဲဒၣ် KIC တၢ်ကစီၣ်အပူၤ Karen အဝဲဒၣ် information center တဲဝဲဒၣ်န့ၣ်, ပကသူၣ်ထီၣ်ပထံသဘျ့ကီၢ်သဘျ့အဂီၢ်န့ၣ် ပလိၣ်ဘၣ်ဒၣ်တၢ်ပၢတၢ်ပြးလၢအလၢအပှဲၤ, တၢ်ကူၣ်ဘၣ်ကူၣ်သ့လၢအလၢအပှဲၤ, တၢ်နဒုးဒၣ်နံၣ် 77 နံၣ်မးန့ၣ် လၢပှၤသုးဖိအဂီၢ်လၢကကူစါ ဝဲဒၣ် မၤဘျါအသးမးန့ၣ်, နကသံၣ်မးတအိၣ်ဝဲ, ပတတဲလၢကသံၣ်လၢ အဝဲဒၣ်ထိးစ့လၢအရ့ဒိၣ် မတၤဒုဒိၣ်လၢမတၤဒုဘၣ်, ပကတဲလၢ basic လီၤန့ၣ် အတၢ်ရဲၣ်သဲကတီၤမးတအိၣ်ဝဲ, နကလဲၤအိၣ်လၢန education လၢပှဲၤမးနကရၤလီၤနတၢ်သဘျ့, နကလဲၤအိၣ်လၢနတၢ်ပၢတၢ်ပြးလၢပှဲၤမးနကရၤလီၤနတၢ်သဘျ့, တၢ်သဘျ့ဝဲန့ၣ်န့ၣ် တဃၣ်ညါတရၤလီၤဘၣ်လၢၤဘၣ်န့ၣ် လီၤတံၢ်လံ, အဘၣ်မတၤဒုအဃိသတးလဲၣ်နသ့ၣ်ညါ, ခဲခဲအံၤန့ၣ် နလဲၤဝဲလၢသုးက့ယဲၢ် သုးက့သၢ သုးက့ခံန့ၣ် ကၠိတနီၤနီၤန့ၣ်မး အကအိၣ်တုၤဖဲလွံၢ်တီၤမးတအိၣ်ဘၣ်, အိၣ်ဝဲဒၣ်တုၤဖဲလၢခံတီၤန့ၣ်မး ကၠိပူၤန့ၣ်ယၤ မဲာ်တလဲၤအ့ၣ်လဲလဲ, ဘျီဒ်န့ၣ်မး အကၠိန့ၣ် နမ့ၢ်ဆိကမိၣ်လၢကၠိဘၣ်, နဆိကမိၣ်လၢကျီၢ်ကရၢ, တၢ် 77 နံၣ်အတီၢ်ပူၤန့ၣ် ကၠိန့ၣ်လီၤဂာ်ဝဲဒၣ်ကျီၢ်ကရၢ မဲာ်တလဲၤကရၢလီၤန့ၣ် အန့ၣ်ပှဲၤဆံမး ပကရၤလီၤဘၣ်ပတၢ်သဘျ့ဒီး ပခွဲးထွဲအသးလၢ ပယီၤသုးမီၤစိရိၤကန့ၢ်လဲၣ်မ့ၢ်ကါ, ပမ့ၢ်အိၣ်ခိးတုၤလၢတၢ်သ့ၣ်တဖၣ်န့ၣ်န့ၣ် အလၢအပှဲၤန့ၣ် တၢ်လၢပမၤပပှၤကလုာ်တၢ်မၤန့ၣ် ပဘၣ်မၤပၠးလၢကျဲမျိုးမျိုး, ဂဲၤထံရူၢ်ကီၢ်သဲးက့ၤ, မၤလၢတၢ်စုကဝဲၤက့ၤ, ပကဘၣ်ဂုာ်ကျဲးစၢး မၤဃူမၤဖိးပသးက့ၤ, ဒီးပကဘၣ်ဂုာ်ကျဲးစၢးဝဲဒၣ်တၢ်လၢ ပကြၢးမၤသ့ၣ်တဖၣ်လၢအမ့ၢ်ဝဲဒၣ် မ့မ့ၢ်ကၠိဒီးကၠိအပၢ်, မ့မ့ၢ်လၢဟကသံၣ်တပၤဒီးကသံၣ်အပၢ်, ပကဘၣ်မၤဝဲဒၣ်တၢ်ခဲလၢာ်ခဲဆ့မ့ၢ်နီၤ, တမ့ၢ်လၢ ပအိၣ်ထီၣ်လၢ ပ degree ဖိတဘ့ၣ်ဖိ, ဘျီဒီးပတသ့ၣ်ညါကညီတၢ်ပၢၢ်ဆၢဘၣ်, ပတအိၣ်ဒိၣ်လၢတၢ်ပၢၢ်ဆၢအပူၤဘၣ်, ပတစံၣ်ဘၣ်ပယီၤနီတဘျီဘျီဘၣ်, ပကဆ့ၣ်နီၤလၢခူခိၣ် ပကတဲဝဲဒၣ်ကီၢ်သူလ့ၤဝံၤလီၤ ပကမၤအီၣ် NGO က့လၢပပှၤကလုာ်လၢအသံ အဘၣ်ဒိဘၣ်ထံးလၢစံၣ်မှံဟးဖျိးလၢ ဘၣ်မၤလိတၢ်လၢ ကျီၢ်ကရၢအပူၤ မဲာ်တလဲၤအ့ၣ်အကျါန့ၣ် က့ၤဆိကမိၣ်ပၠးစၢ်ကွၢ်, သုအါတနီၤနီၤအါထီၣ်ကိးပှဲၤန့ၣ် ပရၤတၢ်ဆိတလၢခီဖျိတၢ်လၢတၢ်ပှဲၤလၢပှၤတအိၣ်ဘၣ်. တၢ်လၢတၢ်ပှဲၤလၢပှၤတအိၣ်ဘၣ်န့ၣ် မ့ၢ်ကဲန့ၣ် တဲတထံၣ် အကအိၣ်ဆံးလဲၣ်, အကအိၣ်ဆံးလဲၣ်. ပှၤကၠိဖိ, အဝဲနတဲတၢ်မ့ၢ်တၢ်တီန့ၣ် ပှၤတဲလၢ နတဲဟးဂီၤတၢ်, အနီၢ်ကီၢ်န့ၣ် တၢ်မ့ၢ်တၢ်တီလီၤ. အဝဲဒၣ်လၢကၠိတဖျၢၣ်မ့ၢ်နီၤ, ကၠိ ယၤန့ၣ် မ့မ့ၢ်လၢ education တကပၤ, ယၤန့ၣ် ယတခွဲးတၢ်ဒူၣ်တၢ်ဆၢဒီး ယတခွဲးဝဲဒၣ် တၢ်ကရၢကရိဘၣ်. ဘၣ်ဆၣ်သနာ်က့ ပှၤထံၣ်ယၤလၢယအိၣ်လၢ KTLA ဘၣ်မနုၤအဃိသးလၢပှၤထံၣ်ယၤလၢယအိၣ် KTLA လဲၣ်, ဝဲဒၣ်ပဒုးဒၣ် အနံၣ်ပှဲၤပှဲၤအံၤ ပသ့ၣ်ညါပဝဲဒၣ်ပှၤကညီခိၣ်နၢ် ပထံဖိကီၢ်ဖိ အါဒံအါဂၤ 99% point န့ၣ် you are the father န့ၣ် အလီၢ်ကီဝဲဒၣ် ထံသဘျ့ကီၢ်သဘျ့အဃိသတးန့ၣ် ပဆၢထၢၣ်လၢထံသဘျ့ကီၢ်သဘျ့လီၤ. အတမ့ၢ်ဝဲဒၣ်ဟၢလၢ ပအိၣ်ဃူ KTLA တမ့ၢ်ဘၣ်. မ့ၢ်ဘၣ်ဃးလၢ school system, medical system န့ၣ် ပဝဲဒၣ်ပ support ဝဲဒၣ်တၢ်ကရၢကရိကိးဖုဒဲးလီၤ. အဘၣ်လဲၣ် school system န့ၣ် အဝဲကဲဒၣ်ပပှၤကညီဒီတကလုာ်ညါ အတၢ်ဒိၣ်ထီၣ်ထီထီၣ်လၢ ပကသူအီၤက့ၤဝဲဒၣ်လၢပထံပကီၢ်အဂီၢ်, ဘၣ်ဃးဒီးလၢအဝဲဒၣ်ကသံၣ်တကပၤနာ်က့ တၢ်သ့ၣ်တဖၣ်န့ၣ် အဝဲကဲဒၣ်ပပှၤကညီဒီတကလုာ်အဂီၢ်ညါ, အဃိန့ၣ် ပတခွဲးဆါတၢ်ကရၢကရိလၢ ပကဆီၣ်ထွဲမၤစၢၤလၢဖဲအံၤဖဲန့ၣ်ဘၣ်. ယမ့ၢ်ဘၣ်က့ၤကွၢ်ကဒါက့ၤန့ၣ် ယဲယၤန့ၣ် အဝဲဒၣ် ကၠိအါဖျၢၣ်ဒုးအတၢ်စဲးသွဲလၢယၤအိၣ်မ့ၢ်နီၤ, ယဲယမၤစၢၤကၠိသ့ၣ်ဂ့ၤ မတၤဒုသ့ၣ်ဂ့ၤဟီဒ်န့ၣ် ယဘၣ်တဲအလီၢ်တအိၣ်ဘၣ်. တၢ်မ့ၢ်သးယဲယတဲဒၣ်အံၤန့ၣ် ယအဲၣ်ဒိး give information to the population to hear what our people have right now. အဃိသတးန့ၣ် နက့ၤကွၢ်ကဒါစါ ပဝဲဒၣ်ကၠိသ့ၣ်တဖၣ်န့ၣ်န့ၣ် အဝဲဒၣ်ဆၢန့ၢ်နၤ နကွၢ်ယၤနဖိသၣ်တဒူၣ်န့ၣ်မ့ၢ် အလံာ်တအိၣ်ဘၣ်, အလံာ်တအိၣ်ဘၣ်ဆိ အကၠိန့ၣ်မ့ၢ် ပအိၣ်အီၣ်ညါ, ဘျီဒ်န့ၣ် အဖုဒါန့ၣ်မ့ၢ် အတအိၣ်ဘၣ်, အခိၣ်ဒုးန့ၣ်မ့ၢ် အဖျိလၢာ်လံ, ဘျီဒ်န့ၣ် အပူၤန့ၣ် မဲာ်တလဲၤအ့ၣ်လဲလဲ, နဆိကမိၣ်စး 77 နံၣ်အတီၢ်ပူၤလံ, it's too early to declare yourself independent, you separate from the Myanmar န့ၣ်, if it's that early, so when? another 77 years အဝဲန့ၣ်န့ၣ် all your Karen န့ၣ် အဝဲဒၣ်သံလၢာ်လံ. အဝဲ there is no more, nobody gonna use Karen language anymore because everybody mixed. Whoever live in Thailand gonna be speak Thai, whoever live in Burma gonna be speak Burmese, and then whoever live in America, they gonna speak, they gonna be using English. So the language disappear. If your language disappear, nobody notice you, recognize you anymore. အဃိသတးန့ၣ် နမ့ၢ်က့ၤကွၢ်ကဒါန့ၣ် အဝဲလီၤသးဘၣ်ဒိမး, နကအိၣ်ခိးလၢနပှၤကလုာ်န့ၣ် အတၢ်ကတိၤကျိာ်လီၤမၢ်, အတၢ်ဆဲးတၢ်လၤလီၤမၢ်, တၢ်ခဲလၢာ်ခဲဆ့လီၤမၢ်, လီၤထွံလီၤယွၤ, ခဲခဲမးန့ၣ် ပမ့ၢ်ဘၣ်တဲန့ၣ် ပဝဲဒၣ်ပှၤကညီကီၢ်န့ၣ် တၢ်ကူၣ်ဘၣ်ကူၣ်သ့တကပၤန့ၣ် horrible, horrible. တလဲၤထီၣ် ကဲသိးဒီးလၢ generation ဝဲအံၤန့ၣ် တၢ်ကူၣ်ဘၣ်ကူၣ်သ့န့ၣ် အပတီၢ်န့ၣ် ကဘၣ်အိၣ်ဝဲဒၣ်လၢအဝဲဒၣ် ပဆိကမိၣ်န့ၣ်လၢအကထီန့ၢ်မးဒံးလၢပတၢ်ဆိကမိၣ်န့ၣ် ဘၣ်ဆၣ်သနာ်က့ very low. နကအိၣ်ခိးလၢတၢ်ကူၣ်ဘၣ်ကူၣ်သ့တကပၤန့ၣ် you want to compare to the another country and then the people who have a country and then you can declare yourself ဝဲန့ၣ်န့ၣ် it's too late. အနီၢ်ကစၢ်တလၢလံ. အဃိန့ၣ် တၢ်တဲလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ်လၢလၢ တၢ်ပ declare လီၤပသးအံၤ ဆိတလၢ ပတၢ်တခါအံၤတအိၣ်ဒံးဘၣ် ပတၢ်တခါ ယကတဲသုထံဖိကီၢ်ဖိကမျၢၢ် ထံကီၢ်ကိးဘ့ၣ်ဒဲးန့ၣ် အမ့ၢ်ထုးဖးသးလၢ အမ့ၢ်ထုးဖးသးလၢ အဝဲဒၣ် အ enemy န့ၣ် အမ့ၢ်ထုးဖးသးလၢထံကီၢ် ကဲသိးဒီးလၢ Somaliland လၢ Somalia, Sweden လၢ South Sweden, they separated, right? ဖဲအဝဲသ့ၣ် separate ဝဲအဆၢကတီၢ် အဝဲသ့ၣ်သ့ၣ်ညါလၢအဝဲသ့ၣ် build federal တန့ၢ်ဘၣ်အဃိသတးန့ၣ် အဝဲသ့ၣ် separate လၢ independent country ကဲသိးဒီးလၢပှၤက recognize အဝဲသ့ၣ် ကဲသိးဒီးလၢပှၤထံဂၤကီၢ်ဂၤမၤစၢၤအဝဲသ့ၣ်ကလံန့ၣ် အဝဲသ့ၣ် separate because you can't build anymore because it's keep having the civil war. အဝဲဒၣ်ကဲသိးဒီးလၢ ထံကီၢ်တဘ့ၣ်ဃီတၢ်ဒုးတၢ်ယၤ ကဲသိးဒီး conflict လၢ အဝဲဒၣ် တၢ်အ့ၣ်လိာ်ဆိးက့လိာ်သးဒ်သိးလၢကီၢ်ပယီၤန့ၣ် အဃိန့ၣ် အဝဲသ့ၣ်သ့ၣ်ညါလၢပမ့ၢ်တခွဲးထွဲးထီၣ်ပသးဘၣ်န့ၣ် တၢ်ဝဲန့ၣ် ပသဘျ့ထီၣ်တန့ၢ်ဘၣ်. အဃိန့ၣ် အဝဲသ့ၣ်ခွဲးထွဲးထီၣ်အသး ဒ်သိးဒီးဝဲဒၣ်ပှၤကညီဖိမၤခဲခဲ ထံကီၢ်ကိးဘ့ၣ်ဒဲးလၢအခွဲးထွဲးထီၣ်အသးလၢ federation န့ၣ် ကဲသိးကီၢ်ပယီၤန့ၣ် ပှၤတဲလၢပကဘၣ်လဲၤလၢကီၢ်ဆၢဖိ ထံကီၢ်ဒီဒူၣ်ဒီထၢလၢအဝဲသ့ၣ်ဂုာ်ကျဲးစၢးလၢကီၢ်ဆၢဖိတကဲထီၣ်ဘၣ် ဘၣ်ခွဲးဖးသးန့ၣ် ကဲသိးပပှၤကညီဖိမၤဝဲဒၣ်ခဲခဲအံၤန့ၣ် ပဝဲဒၣ် KNU ခိၣ်နၢ်အါဒံအါဂၤန့ၣ် တဲလၢတၢ်လၢတၢ်ပှဲၤတအိၣ်ဘၣ် ခွဲးထွဲးသးအံၤဆိတလၢ မတၤဒုတလၢ နမ့ၢ်က့ၤဆိကမိၣ်ကဒါဆိတလၢ ဆိတလၢဝဲလဲၣ်. ထံကီၢ်ကိးဘ့ၣ်ဒဲးလၢအခွဲးထွဲးသးန့ၣ် အတၢ်လၢတၢ်ပှဲၤတအိၣ်နီတခါဘၣ်. ခွဲးထွဲးသး ဂုာ်ကျဲးစၢး မၤလၢအခီၣ်ထံး လဲၤဝဲတပတီၢ်ဘၣ်တပတီၢ် တပတီၢ်ဘၣ်တပတီၢ် တုၤလၢပှၤ recognize အီၤ တုၤလၢအမ့ၢ် recognize အီၤလီၤန့ၣ် ဖဲဖဲန့ၣ်န့ၣ်မး အဝဲဒၣ် န system သ့ၣ်တဖၣ်န့ၣ် အဂ့ၤထီၣ်လံဖဲန့ၣ် နကမၤလၢတၢ်ခဲလၢာ်ခဲဆ့လၢလၢပှဲၤမးနၤ အဝဲန့ၣ်န့ၣ်မး ယတဲသုတၢ်န့ၣ်ကုၢ်တၢ်တဲ ပှၤလၢဘၣ်သးမၤလီၤမၢ်နပှၤကလုာ်အတၢ်တဲ ကဲသိးဒီးလၢထံဖိကီၢ်ဖိ အဝဲသ့ၣ်ညါပှၤကညီစဲး ပှၤကူၣ်ဘၣ်ကူၣ်သ့တနီၤနီၤန့ၣ်နီၤ အဝဲ brainwash ဝဲဒၣ်လၢ non educated people ကဲသိးဒီးလၢပှၤကညီလၢတဟးလၢ အဝဲဒၣ် ပှၤကညီလၢတဟးလၢထံဂၤကီၢ်ဂၤဘၣ် ဒ်သိးဒီးလၢပှၤကစၢၢ်ခိၣ်ဖိသ့ၣ်တဖၣ် ဒီးညီလၢထီၣ်ဘၣ်ကၠိဘၣ်သ့ၣ် ယတဲနၤပှၤကၠိဖိလၢဒဲကဝီၤပူၤမ့ၢ်ဂ့ၤ ထံဆၢကီၢ်ဆၢလၢ အဝဲဒၣ်ပှၤကညီဖိလၢထီၣ်ကၠိလၢန့ၣ် ဘၣ်ဃးဒီးထံရူၢ်ကီၢ်သဲးအဝဲသ့ၣ်တကျၢၤဘၣ် ဘၣ်မတၤဒုအဃိသတးလဲၣ်နသ့ၣ်ညါ အဝဲသ့ၣ်မ့ၢ်နၢ်ဟူလၢပတဲကဲကဲဘျီန့ၣ် အဝဲသ့ၣ်နၢ်အိးထီၣ်သးဘျီန့ၣ် ဟးဃုသ့ၣ်ညါက့ၤခဲခဲအံၤမးအိၣ်ဒံး အဃိန့ၣ် အဝဲသ့ၣ်သ့ၣ်ညါလၢအဝဲသ့ၣ် brainwash ဝဲဒၣ် any information they give will be truth because they are educated people, they are rich people or something like that, you know. ဘၣ်ဒ်န့ၣ် အဝဲသ့ၣ်တဲဒၣ် ပတၢ်ဝဲအံၤန့ၣ် ပဘၣ်လီၤတၢ် ပပရၤတၢ်ရၤလီၤတၢ်ကီၢ်သူလ့ၤတခါန့ၣ် ပဝဲဒၣ်နာ်က့ ပတၢ်စိကမီၤ ပတၢ်မုၢ်လၢ်ကွၢ်စိလၢပကမၤပူၤဖျဲးဒီးပှၤကလုာ်လီၤ. ဒီးမုၢ်တနံၤန့ၣ် ပကအိၣ်ဝဲဒၣ်ဒီးပကစၢ်ပဒိၣ် အတၢ်သ့ၣ်တဖၣ်န့ၣ်မ့ၢ်ယတဲသု ပှၤမ့ၢ်အဲၣ်ဒိးမၤန့ၢ်သုသၢပျၢၤန့ၣ် ပှၤတလိၣ်အိၣ်ခိးလၢ ပှၤတၢ်ကရၢကရိလၢအဂၤ လၢအအိၣ်ဖျဲၣ်ထီၣ်သီသီ ကဘၣ်လဲၤရၤလီၤန့ၢ်ဆိအဝဲသ့ၣ်အလီၢ်တအိၣ်ဘၣ်. အဝဲသ့ၣ်မၤန့ၢ်ပာ်သုလံ. ခီဖျိလၢအဝဲတဒူၣ်ရၤလီၤန့ၣ် အဝဲသ့ၣ်အီၤဒ်န့ၣ် ကဖျါလၢတဂ့ၤတဝါအဃိန့ၣ် တဲမုာ်ထီၣ်က့ၤသုသးခီလီၤ. အစဲးခံဖးယံာ်လံ တဲလၢဆိတဂ့ၤ အဃိန့ၣ်ဒီးတဲဘၣ်သးကမျၢၢ်သ့ၣ်တဖၣ်န့ၣ် အီၣ်သုမဲာ်အီသုနါ ကဲသိးကသံၣ်သရၣ်လၢသုးက့ 5 သုးက့ 3 လၢသုးက့ 6 သုးက့ 7 သ့ၣ်တဖၣ် ကသံၣ်သရၣ်သ့ၣ်တဖၣ်လၢဟ့ၣ်လီၤအသး ဒီးပှၤသုးဖိလၢဟ့ၣ်လီၤအသး ဒုးဒၣ်လၢတၢ်မဲာ်ညါ KNDO KNLA သ့ၣ်တဖၣ်န့ၣ်န့ၣ် အဝဲဒၣ် အဝဲသ့ၣ်န့ၣ်မၤဝဲဒၣ်လၢအဂ့ၤကတၢၢ်လံ. ဘၣ်ဆၣ်သနာ်က့ ပတဲဒီးလၢတၢ်မၤလၢအဝဲသ့ၣ်မၤတၢ်န့ၣ် လၢခံမုၢ်တနံၤန့ၣ် အသးပှၢ်ထီၣ်ကဲသိးဒီးဖုသးပှၢ်တနီၤနီၤ ခဲခဲန့ၣ် ပထံၣ်ဘၣ်ဖုသးပှၢ်အါဒံအါဂၤ ဟ့ၣ်ထီၣ်အတၢ်ထံၣ် လၢတၢ်ဂ့ၢ်မတၤဒ်လဲၣ်. အတဲဒၣ်လၢညါခါဒီး ပဒုးဒၣ်ဒီးပသ့ၣ်ညါလၢကီၢ်သူလ့ၤဒီး ခဲခဲအံၤကီၢ်သူလ့ၤတဝၤတတူၢ်လိာ် လီၤသးဘၣ်ဒိညါ, အဝဲသ့ၣ်က့ၤ regret ကဒါဝဲဒၣ်တၢ်လၢအဝဲသ့ၣ်မၤတ့ၢ်ဝဲဟ့ၣ်ပာ်ဟ့ၣ်တ့ၢ်လီၤသးသ့ၣ်တဖၣ်န့ၣ်, အဃိန့ၣ် ဒ်သိးဒီး KNLA KNDO မုၢ်မဆါတနံၤညါအံၤ အသုတ regret တဂ့ၤဒီး သုတစဲးခံလၢအဝဲသ့ၣ်ဂီၢ်တဂ့ၤန့ၣ် ပတဲန့ၢ်တၢ်လၢအဝဲသ့ၣ်ဂီၢ် ဒ်သိးအဝဲသ့ၣ်ကနၢ်ပၢၢ်ဝဲဒၣ်. အဃိန့ၣ် ယအဲၣ်ဒိးတဲဝဲဒၣ်န့ၣ် တၢ်ဝဲတမ့ၢ်တၢ်စဲးခံဘၣ်. တၢ်ဝဲတမ့ၢ်တၢ်စဲးခံဘၣ်. ယအဲၣ်ဒိးတဲတခါလၢ I'm going to remind you another time. အဝဲဒၣ် ယကဒိးဖုသ့ၣ်နီၣ်ထီၣ်သုတဝီကဒီး, ခဲခဲအံၤန့ၣ်မး ကၠိလၢလၢကညီကီၢ်တကပၤန့ၣ် နလဲၤကွၢ်ဝဲ ကဲသိးကီၢ် ပှၤဘုၣ်ဝဲဒၣ်ထိးကရၢ, ပှၤဘုၣ်ဝဲဒၣ်ထိးလီၢ်မး, ထိးလီၢ်ကျီၢ်လီၢ်လီၤ. တဲလၢတၢ်ကူၣ်ဘၣ်ကူၣ်သ့မ့ၢ်လၢပှဲၤမးကဘၣ် declare သး, ခဲခဲအံၤမးန့ၣ် ထိးလီၢ်ကျီၢ်လီၢ်လီၤနကၠိန့ၣ်အဖျါ မဲာ်တလဲၤအ့ၣ်လဲလဲအကိပူၤ, မ့ၢ်အဝဲဒၣ် အကလၢပှဲၤထီၣ်ဆံးလဲၣ်, တၢ်ကူၣ်ဘၣ်ကူၣ်သ့အကလၢပှဲၤထီၣ်ဆံးလီၤ. 77 နံၣ်လံန့ၣ် နကၠိန့ၣ်အိၣ်အပိစါအိၣ်ယဲန့ၣ်လီၤန့ၣ် ဝံၤန့ၣ် ပအၢၣ်လီၤပသးလၢပကလဲၤထီၣ်ဒၣ် ဗျူဟာကုန်း, ဗျူဟာကုန်း န့ၣ် ဝဲကဲဒၣ်ယဲသိးလၢ အဝဲဒၣ် စခန်းလၢအဒိၣ်ကတၢၢ်, စခန်းလၢအဝဲတီၢ်ကတၢၢ်, နကသံၣ်လၢလၢမၤပတုာ်တၢ်ဟၢ ပှၤမၤပတုာ်တၢ်သွံၣ်, နကသံၣ်လၢလၢ အဝဲဒၣ်အဒိၣ်အထီလၢပှၤသုးဖိမ့ၢ်ဘၣ်ဒိဘၣ်ထံးပှ့ၤလီၤလး စုတိာ်မဲာ်ဘျီၣ်ခီၣ်ကၢ် အဝဲဒၣ်လၢအဝဲဒၣ် emergency လၢဝဲဒၣ်န့ၣ် တအိၣ် ready ပာ်သးတထံၣ်ဃီလၢလၢ လဲၤထီၣ် ဗျူဟာကုန်း ဘၣ်. အဝဲန့ၣ်န့ၣ်မး ပတဲလၢလၢပတၢ်တလၢတပှဲၤတဂ့ၤ, သုနီၢ်ကၠးညါန့ၣ် နီၢ်ကၠးနီၢ်ကၠးန့ၣ် နီၢ်ကၠးလၢတဲတဘၣ်တဲတပူၤလၢၤဘၣ်န့ၣ်, ခဲခဲ ကသံၣ်သရၣ်ထီၣ်တၢ်မၤလိ ဒီးအဝဲဒၣ်ကသံၣ်သရၣ်ဒီဒူၣ်လီၤလၢကညီကီၢ်အပူၤန့ၣ်မးနီၤ အဂၤလၢအကယၤညါ တဟၢအဝဲဒၣ်ထီၣ်တၢ်မၤလိတခါတခါန့ၣ်ဘျီဒီးလၢအဝဲဖျိထီၣ်ပာ်နာ်က့ အိၣ်ဒီဒူၣ်လီၤ ပှၤသူၣ်ဘီၣ်သးစၢ်သ့ၣ်တဖၣ်ဒီး ပှၤကညီလၢဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်လၢလၢ KNU အတၢ်တီခိၣ်ရိၣ်မဲအဖီလာ်န့ၣ် ပှၤသ့ၣ်တဖၣ်န့ၣ်ဟ့ၣ်လီၤအသးန့ၣ် အအဲၣ်ပှၤကလုာ်ဟ့ၣ်လီၤအသး ယကတဲသု အဝဲသ့ၣ်လီၤကီဝဲဒၣ် ကလဲၣ် တၢ်ဟၢ တၢ်ကနၣ်ဝဲဒၣ် telescope မ့ၢ်ဂ့ၤ, တၢ်စါကွၢ်နၢ်ကုမ့ၢ်ဂ့ၤ, မဲာ်သၣ်ချံမ့ၢ်မနုၤန့ၣ်မး, တၢ်သ့ၣ်တဖၣ်န့ၣ် သုဆိကမိၣ်န့ၣ်ကလဲၣ်, အဝဲဒၣ် ဝဲတဂၤမ့ၢ်မၤစၢၤသၢပီလွံၢ်ပီယဲၢ်ပီ အဝဲသ့ၣ်ပာ်ဖှိၣ်ရၣ်စ့ donation သ့ၣ်တဖၣ်န့ၣ် လဲၤပှ့ၤန့ၢ်ဝဲပစ္စည်းတခါ ဟးက့ၤပာ်သီဝဲဒၣ်, ဘၣ်ဒ်န့ၣ် အဝဲသ့ၣ်လိၣ်ဘၣ်ကသံၣ်တခါန့ၣ်န့ၣ် ဖဲလဲၣ် donation ဟဲလၢယိၤကီၢ်ဖဲလဲၣ်န့ၣ် အဝဲသ့ၣ်သီဝဲဒၣ် ဘၣ်ဆှ့တၢ်လဲၤလဲၤလီၤ. တၢ်လၢတၢ်ပှဲၤတအိၣ်နီတခါခါဘၣ်. မ့မ့ၢ်ကဲန့ၣ် ပမ့ၢ်အိၣ်ခိးတုၤလၢတၢ်လၢတၢ်ပှဲၤန့ၣ် အကလၢကပှဲၤကံလဲၣ်. အဘၣ်လဲၣ်. ပှၤလၢတၢ်ဖီခိၣ်န့ၣ် အမၤအီၣ်ဆၣ်, ပှၤလၢတၢ်ဖီခိၣ်န့ၣ် အတမၤတၢ်ပၢၢ်ဆၢဘၣ်, ပှၤလၢတၢ်ဖီခိၣ်န့ၣ် တမ့ၢ်အမၤလၢအပှၤကလုာ်အဂီၢ်ဘၣ်. အဃိန့ၣ် ပကလဲၤလၢလၢလၢတလၢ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 တလၢလၢလၢ ပကလဲၤတုၤလၢတၢ်အဖီတၢၢ်ဆံးလဲၣ်. သုက့ၤဆိကမိၣ်စၢ် ဖီတၢၢ်ဝဲန့ၣ် ဒ်တယံာ်တနံၣ်ဒီးအဝဲယံာ်ထီၣ်လၢပှၤ, တနံၣ်ဒီးအဝဲယံာ်ထီၣ်လၢပှၤ, ပလဲၤလူၤကတုၤလၢတဃၣ်ညါအံၤ. အဃိန့ၣ် တၢ်ဘိးဘၣ်ရၤလီၤထံသဘျ့ကီၢ်သဘျ့တခါအံၤန့ၣ် အတဆိဘၣ် ဒီပုၢ်ဝဲၢ်သ့ၣ်, တၢ်လၢပဘၣ်မၤဖးယံာ်လံ ပတမၤဘၣ်. အဘၣ်လဲၣ်န့ၣ် ဖဲန့ၣ်ခါန့ၣ် ပှၤဘၣ်ပျံၤလီၤသး, ပှၤဘၣ်ဟၢ အဝဲဒၣ်ကလဲၣ် ပှၤပျံၤလီၤသးလၢအကမၤသံလီၤသး, ပှၤအိၣ်ဒၣ်တၢ်လၢပှၤဂုာ်ကျဲးစၢး ပှၤတၢ်ဘၣ်ဂုာ်မ့ၢ်ထီၣ်ဒီးပှၤထုးဖးဝဲသး ကရူၢ်အါထီၣ်တကရူၢ်, တၢ်ပှၤဘၣ်ဂုာ်မ့ၢ် အဝဲဒၣ်တၢ်ဘၣ်ဂုာ်မ့ၢ်ထီၣ်ဒီး ကဆ့ၣ်နီၤတဲသကိးတၢ်ကဘှါရှဲတၢ်တအိၣ်ဘၣ်, ထုးဖးလီၤသး အါထီၣ်တကရူၢ်, ဘၣ်ဒီးတုၤလၢသုးသ့ၣ်တဖၣ်မ့ၢ်အါထီၣ်ဘျီဒ်န့ၣ် အဝဲဒၣ်မၤယဲလဲၣ်, ကမျၢၢ်သ့ၣ်တဖၣ်န့ၣ် သုးလီၤဖးဒီးကမျၢၢ်လီၤဖးလီၤ. တမ့ၢ်ဧါ. အဃိန့ၣ် ပှၤကညီလၢကိးသးလၢကညီဒီကလုာ်စၢဖှိၣ်ကရၢန့ၣ် ပဘၣ်ဆီတလဲန့ၢ်က့ၤအမံၤလၢ ကညီဒီကလုာ်တၢ်လီၤဖးကရၢ, အဘၣ်လဲၣ်န့ၣ် ကလီၤဖးအါထီၣ်ဒံး. ခဲခဲအံၤန့ၣ် ခီဖျိလၢ KTLA မၤထီၣ်ဝဲဒၣ်တၢ်ရၤလီၤ ဘိးဘၣ်ရၤလီၤတၢ်သဘျ့တခါအံၤန့ၣ် ပှၤအိၣ်လၢ KNU ပူၤတဒူၣ် လၢဟးကိးပသူဒၣ်ကီၢ်သူလ့ၤ ဘၣ်ဆၣ်သနာ်က့အကိာ်ပူၤန့ၣ် ကလဲၤလၢ federal, ကလဲၤလၢ federal နာ်က့ အကမၤထီၣ်အကီၢ်သူလ့ၤပဒိၣ်ဒီးက့ၤ. အဃိန့ၣ် လၢအကမၤထီၣ်ကီၢ်သူလ့ၤပဒိၣ်အဃိန့ၣ် KNU ခိၣ်နၢ်တနီၤနီၤလၢလၢ အဝဲဒၣ်တတူၢ်လိာ်ဝဲဒၣ်ဘၣ်. အဘၣ်လဲၣ်န့ၣ် အတအဲၣ်ဒိးလၢလၢ ပယီၤသ့ၣ် ပယီၤ PDF အိၣ်လၢအကျါသ့ၣ်တဖၣ်န့ၣ်န့ၣ် ဆိကမိၣ်ကမၣ်အဝဲသ့ၣ်ဘၣ်, ဒီးသးလၢာ်ဝဲသ့ၣ်ဘၣ်, ဒီးက့ၤလီၤလၢပယီၤကျါခဲလၢာ်ဘၣ်. အဃိသတးန့ၣ် ခဲခဲန့ၣ် အဝဲသ့ၣ်ဘၣ်ညံးလီၤသးဖးဆါညါ ဘၣ်ညံးလီၤသး, ဘၣ်ညံးလီၤသးဒီးဘၣ်တဲသကိးတၢ်ဖးဆါညါ. အဃိသတးန့ၣ် ယအဲၣ်ဒိးတဲဒၣ်ဒီပုၢ်ဝဲၢ်သ့ၣ်န့ၣ် ခဲခဲအံၤ KTLA န့ၣ် မ့ၢ်ပှၤတဲလၢအိၣ်လၢဘုခ့ကျိာ်တက့ မတၤဒုတကျ့မ့ၢ် KTLA ဘိးဘၣ်ရၤလီၤတၢ်သဘျ့ဝဲန့ၣ် အိၣ်ထဲလၢအဘုခ့ကျိာ်တက့လီၤ လၢသုးက့ဃုန့ၣ်. ဘၣ်ဆၣ်သနာ်က့န့ၣ် ဘၣ်တၢ်သ့ၣ်ညါအီၤဟီၣ်ခိၣ်ဒီတဖျၢၣ်လၢလၢ ကီၢ်ပယီၤတဘ့ၣ်န့ၣ် တမ့ၢ်ထံကီၢ်အိၣ်တဘ့ၣ်ဘၣ်, ထံကီၢ်အိၣ်ဝဲဒၣ်ဒီးကီၢ်သူလ့ၤတဘ့ၣ်က့န့ၣ် ဘၣ်တၢ်သ့ၣ်ညါအီၤ, ဒီးတကးဒံးဘၣ်န့ၣ် ကိးနံၤဒဲးန့ၣ် ယိၤန့ၣ်ခဲခဲအံၤန့ၣ် လၢယိၤကီၢ်ပူၤန့ၣ် ပတြၢၤဝဲဒၣ် ဒီးသးခုစၢၤဝဲဒၣ်ပှၤကညီဖိလၢအအိၣ်ဒီးအထံအကီၢ်, တကးဒံးဘၣ်န့ၣ် အသိမှတ်ပြုဝဲဒၣ်လၢပှၤကညီဖိန့ၣ် အကြၢးအိၣ်ဒီးအထံအကီၢ်, ဒီးတကးဒံးဘၣ်န့ၣ် အတကိးပှၤကညီဖိန့ၣ်လၢ ဖးမးလၢၤဘၣ်, ကိးလၢကရံယၤလီၤ. အဃိန့ၣ် တၢ်ခွဲးတၢ်ယာ်ဝဲအံၤန့ၣ် ပဝဲဒၣ် ယတၢ်ဘုးတၢ်အီၤ ယတဲဒၣ်န့ၣ် အဝဲအဘုးတၢ်အီၤ, အဝဲဒၣ်ခဲခဲန့ၣ် ပှၤ အဝဲဒၣ်ယသ့ၣ်ညါမး, ပှၤကွၢ်ယၤဂၤ 200 ဘျဲၣ်န့ၣ် ယ view န့ၣ် လီၤစှၤဒၣ်ရဲၣ်ထံဃီလီၤ. အအံၤန့ၣ် တတၢ်ဖိလီၤတဲာ်လီၤ ယ live တဘ့ၣ်အံၤ, အဘၣ်လဲၣ်န့ၣ် အဝဲဒၣ်ပှၤ report ဝဲဒၣ်မး အ view လီၤစှၤလဲၣ်လိၤလီၤအံၤ အလီၤတဲာ်လီၤတတၢ်ဖိ, ပှၤ report အဂၤမ့ၢ်ပှဲၤန့ၣ် အလီၤတဲာ်လီၤ. ပှၤကညီအဂၤ 200 ဘျဲၣ်န့ၣ် က့ၤလီၤတုၤလၢ 130 န့ၣ်ဧါ. အဃိန့ၣ် ယအဲၣ်ဒိးတဲဝဲဒၣ် ပှၤကညီဖိသ့ၣ်တဖၣ်န့ၣ် ခဲခဲအံၤန့ၣ် ပှၤသ့ၣ်ညါပှၤန့ၣ်လၢ ယမဲာ်သၣ်တဖျါယၤ ခဲခဲအံၤန့ၣ် ပမ့ၢ်ဘၣ်တဲန့ၣ် ပှၤသ့ၣ်ညါပှၤန့ၣ်လၢ KTLA အဃိလီၤ. တရူးသ့ၣ်ညါလၢကီၢ်ပယီၤန့ၣ် အိၣ်ဒီးကီၢ်သူလ့ၤကီၢ်တဘ့ၣ် ခဲခဲန့ၣ် ထုးဖးအသးဒီး